ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိ, ပှၤလၢလီၢ်ကီၢ်ထံလီၢ်ကီၢ်ကီၢ်ဒီးအဲၣ်အပှၤကလုာ်သ့ၣ်တဖၣ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢလီၢ်ကီၢ်ဘၣ်လၢကညီအိၣ်ဒီးအထံအကီၢ်, ကညီဖိအိၣ်ဒီးအတၢ်သဘျ့ အိၣ်ဒီးအတၢ်ခွဲးတၢ်ယာ်သ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ်, ယတဟဲတဲတၢ်ကစီၣ်ဘၣ်သနာ်က့န့ၣ် ယအဲၣ်ဒိးဟဲဟ့ၣ်ပလီၢ်ဘၣ်ဝဲဒၣ် ပှၤလၢအဂဲၤ YouTube သ့ၣ်တဖၣ်, ယသးအိၣ်ဃ့ကညးကဒီးလၢ တလိၣ်ဟး copyright န့ၢ်လိာ်သးတၢ်ဒီးဒုး က့ၤကဲထီၣ်က့ၤလၢနီၢ်ကစၢ်ဒၣ်ဝဲအတၢ်ကစီၣ်တဂ့ၤ, ဖဲ အဝဲန့ၣ် 14 သီန့ၣ် ယရၤလီၤတၢ်ကစီၣ်တခါ, ယဃ့ကညးလၢအခီပညီဃီန့ၣ် ပှၤတဘၣ်ဟဲဟ့ၣ်ယတၢ်ကစီၣ်တဂ့ၤ, ဟဲ copy န့ၢ်လိာ်သးတၢ်ကစီၣ်ဒီး က့ၤဒုးကဲထီၣ်လၢနီၢ်ကစၢ်တၢ်တဂ့ၤ, ယရၤလီၤဝံၤအလီၢ်ခံန့ၣ်ဒီး မ့မ့ၢ်လၢတၢ်ကစီၣ် YouTube အမံၤတဖျၢၣ်လၢ ကီၢ်ဆၢ Blessed Place န့ၣ် ယတထံၣ်လၢအဝဲဟဲဟ့ၣ်ယတၢ်ကစီၣ်လၢၤဘၣ်. သနာ်က့ဟဲပှ့ၤဒီးကဒါက့ၤလၢ အဝဲန့ၣ် ခရၢစိသးဘိ အဝဲန့ၣ် ဟဲဟ့ၣ်ဝဲယတၢ်ကစီၣ် နာ်က့ခီန့ၣ် ယတဆိကမိၣ်လၢအကဲခရၢစိဘၣ်. နာ်က့ တၢ်လၢမံၤဃီဒီးပှၤကွဲးဒီးသ့လီၤမး, ဒီးတၢ်ဂီၤနာ်က့ ပှၤဟဲက့ၤပာ်လီၤဒီဒီနာ်က့သ့လီၤအဃိန့ၣ်န့ၣ် ယအဲၣ်ဒိးတဲလၢ ပှၤလၢအဟံးတၢ်ကစီၣ်သ့ၣ်တဖၣ်န့ၣ် အခီပညီတလိၣ်ဟံးန့ၢ်လိာ်သးတၢ်ကစီၣ်ဘၣ်. နာ်က့တဘျီတခီၣ်လၢတၢ်လၢအရ့ဒိၣ်မ့ၢ်အိၣ်ဒ်သိးဒီး ဟံးန့ၢ်တၢ်အုၣ်ကီၤ တၢ်တခါလၢယတဲအံၤမ့ၢ်ဧါတမ့ၢ်ဧါန့ၣ် ဒိကနၣ်ယၤလၢ ပှၤတဂၤတဲအံၤန့ၣ်န့ၣ် အခီပညီပလဲၤန့ၢ်န့ၢ်တစဲးဖိဝံၤဒီး ပဟဲက့ၤပာ်လီၤတၢ်အုၣ်ကီၤ မ့မ့ၢ်ကန့ၣ်ဒ်န့ၣ် အခီပညီက ပနၢ်ပၢၢ်လိာ်သးသ့လီၤမး. မ့မ့ၢ်ကန့ၣ်န့ၣ် ပနၢ်ပၢၢ်လိာ်သးသ့လီၤ. အဝဲအံၤန့ၣ် တမ့ၢ်ဘၣ်ဒီး လဲၤန့ၢ်န့ၢ်တၢ်ကလုၢ်ဒီး ဟဲက့ၤပာ်ဘၢလီၤဒီးတၢ်ဂီၤဒီး န့ၢ်န့ၢ်ခဲခဲလၢာ်ဒီး အခီပညီက တဘၣ်ကျဲဘၣ်မး တၢ်တခါန့ၣ် အတဘၣ်ကျဲဘၣ်. ဒီးယအဲၣ်ဒိးတဲဝဲဒၣ်လၢ အဝဲန့ၣ် ယအဲၣ်ဒိးဟ့ၣ်နၢ်ပၢၢ်ဝဲဒၣ် ပှၤကွၢ်တၢ်လၢကလံၤကျါသ့ၣ်တဖၣ်စ့ၢ်ကီး အဝဲန့ၣ် ပှၤလၢကွၢ်တၢ်လၢကလံၤကျါသ့ၣ်တဖၣ်န့ၣ်န့ၣ် အဝဲန့ၣ် အါထီၣ်တက့ၢ်လၢ အဝဲန့ၣ် ကမ့ၢ်ဒၣ် ပှၤလၢအဆီၣ်ထွဲယၤ ယတၢ်ကစီၣ်အလိၤကိၣ်ခီန့ၣ်န့ၣ် ယကွဲးလီၤဝဲဒၣ်ဒီး အဝဲန့ၣ် တၢ်သဘျ့န့ၣ် ပတန့ၢ်ဘၣ်အီၤခီလီဘၣ်. Freedom is not free. KTLA ကီၢ်သူလ့ၤ အဝဲ သုးမုၢ်ဒိၣ်တၢ်ကစီၣ် ကီၢ်သူလ့ၤ news ကီၢ်သူလ့ၤ army news အဝဲန့ၣ်န့ၣ် မ့ၢ်ဒၣ်ယတၢ် မ့မ့ၢ်လၢပှၤဟဲ အဝဲန့ၣ်ဟံးန့ၢ်တၢ်ကလုၢ်ဒီး က့ၤကျၢၤဘၢတံၢ်လီၤက့ၤဝဲဒီးတၢ်ဂီၤတၢ်ဖီၣ်ကန့ၣ်ခီဒီး သုမ့ၢ်ထံၣ်လီၤန့ၣ် ယဘၣ်သးလၢ တလိၣ်လၢသုလဲၤကနၣ်ဃုာ်ဘၣ်မး အခီပညီသုမ့ၢ်ဆီၣ်ထွဲယၤ သုကနၣ်ယတၢ်ကစီၣ်မ့ၢ်မၢန့ၣ် သုမ့ၢ်လဲၤဆီၣ်ထွဲဒၣ်လၢပှၤသ့ၣ်တဖၣ်ဝဲန့ၣ်ခီဒီး ပှၤသ့ၣ်တဖၣ်ဝဲန့ၣ်န့ၣ် မ့မ့ၢ် KTLA အဒုၣ်အဒါဒီး အခီပညီခီသုဟ့ၣ်ဂံၢ်ဟ့ၣ်ဘါဝဲဒၣ် အဝဲန့ၣ်ဒုၣ်ဒါလီၤမး. ယအဲၣ်ဒိးဟ့ၣ်ပလီၢ်သုကန့ၣ်တစဲးဖိ ယကအဲၣ်ဒိးဟ့ၣ် ဘၣ်မနုၤဃိလၢယဘၣ်ဟဲတဲတၢ်ကန့ၣ်လဲၣ်န့ၣ် အဝဲန့ၣ်ဖဲဒၣ် 14 သီအနံၤန့ၣ် ယပျၢ်လီၤတၢ်ကစီၣ်တခါ ဖဲ 14 သီအနံၤန့ၣ် ယပျၢ်လီၤတၢ်ကစီၣ်တခါန့ၣ်န့ၣ် အဝဲ ဟဲဟံးန့ၢ်ဝံၤ ပျၢ်လီၤက့ၤဝဲဖဲ 16 သီန့ၣ် ပျၢ်လီၤက့ၤဝဲဖဲ 16 သီန့ၣ်န့ၣ် အဝဲန့ၣ်န့ၣ် ယတၢ်န့ၣ်ပှၤကွၢ်ဝဲဒၣ် 1.7K လီၤ. အခီပညီန့ၣ် ပှၤကွၢ်အဂၤ 1000 ဘျဲၣ်လီၤမး. အဝဲဟဲဟံးန့ၢ်က့ၤယတၢ်ဝံၤဒီးက့ၤပျၢ်လီၤက့ၤဝဲန့ၣ် ပှၤကွၢ်ဝဲဒၣ် 9.4K န့ၣ် အခီပညီပှၤကွၢ်အါန့ၢ်ယၤန့ၣ်တဘျုးကၠါညါမး. အခီပညီအဝဲတမၤနီတမံၤမံၤဘၣ်. ဟဲဟံးန့ၢ်ယတၢ်ဝံၤဒီး က့ၤဒုးကဲထီၣ်က့ၤဝဲလၢအတၢ်န့ၣ် ပှၤကွၢ်အါန့ၢ်ယၤန့ၣ် တဘျုးကၠါညါ ဃိး အခီပညီန့ၣ် 8000 ဘျဲၣ်ညါမး. 9.4K န့ၣ် အခီပညီန့ၣ် 9400, 9400. ယဲယတၢ်ဃီန့ၣ် ပှၤကွၢ်ဃီ ဖဲဒၣ် 1700 လီၤမး. အဝဲန့ၣ်ဖးအါစှၤလိာ်သးညါ လၢတၢ်န့ၣ်ခီဒီး ယဟ့ၣ်ပလီၢ်ဘၣ်, ယတဲနၢ်ပၢၢ်ဘၣ်ပှၤ လၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ် သုမ့ၢ်ထံၣ်လီၤဝဲဒၣ်ယတၢ်ကစီၣ်သန့န့ၣ် သုကသ့ၣ်ညါလီၤ. အဝဲယတ့ထီၣ်ဝဲဒၣ်အလိၤကိၢ်အတၢ်ပနီၣ်လၢ အိၣ်ဒီးကညီနီၣ်တယၢ်ဒီးအိၣ်ဒီး ယကွဲးလီၤဒီးလံာ်ဖျၢၣ်တခါတခါ, မ့မ့ၢ်လၢပှၤဟဲဟံးန့ၢ်ယကလုၢ်ဒီးက့ၤဒုးကဲထီၣ်ဝဲလၢတၢ်ကစီၣ်ဃီန့ၣ်န့ၣ်, သုမ့ၢ်လဲၤစံၣ်လီၤကမၣ်ဘၣ်ဒီး သုမ့ၢ်ကနၣ်ဘၣ် မ့ၢ်သီၣ်လီၤဂာ်လၢယကလုၢ်ဝံၤဒီး ပှၤမ့ၢ်ဆီတလဲမၤပှၢ်ဒီးဝဲအကလုၢ်မ့ၢ်ဂ့ၤ မၤစၢၤလီၤအကလုၢ်မ့ၢ်ဂ့ၤန့ၣ်, ယ ယဘၣ်သးလၢအခီပညီလဲၤ comment အီၤလၢ နဟဲဟုၣ်န့ၢ်ပှၤတၢ်ကစီၣ်လီၤန့ၣ် အခီပညီဃီန့ၣ် နမ့ၢ်ဒၣ်တၢ်ကစီၣ်အယိာ်အဘျၣ်လီၤမးန့ၣ်, ဒီး မ့မ့ၢ်လၢပှၤကွၢ်တၢ်ဖိဃီန့ၣ် ယကဟ့ၣ်ပလီၢ်အီၤဒ်န့ၣ်, နာ်က့မ့မ့ၢ်လၢပှၤလၢအဟဲဟုၣ်န့ၢ်တၢ်ကစီၣ်သ့ၣ်တဖၣ်ခီန့ၣ်န့ၣ် ဆၢကတီၢ်ခဲခဲအံၤဒုး ပနၢ်ပၢၢ်တၢ်အိၣ်သးသ့လီၤ. ဆၢကတီၢ်ခဲခဲန့ၣ် ဘၣ်ဖဲဒၣ် အဝဲန့ၣ် technology တၢ်လဲၤထီၣ်လဲၤထီအခံး, ဒီးဘၣ်ဖဲဒၣ် social media အခံး, ဒီးဘၣ်ဖဲဒၣ် scammer အခံး, တၢ်ဟုၣ်တၢ်ဘျၣ်အခံး, သနာ်က့န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤခီန့ၣ်န့ၣ် ယကဟ့ၣ်ပလီၢ်ဘၣ်ဝဲဒၣ်ပှၤလၢအဟဲဟုၣ်န့ၢ်တၢ်လၢကလံၤကျါသ့ၣ်တဖၣ်, ဒီးလၢတဃ့တၢ်ခွဲးတၢ်ယာ်ဒီးဟဲဟုၣ်န့ၢ်တၢ်သ့ၣ်တဖၣ်န့ၣ် ယကဒုးသ့ၣ်နီၣ်ထီၣ်က့ၤဘၣ်ဃးဒီး အမဲရကၤ အတၢ်သိၣ်တၢ်သီအတၢ်ဘျုးသဲစးခိၣ်သ့ၣ်လၢပှၤကိးဂၤဒဲးအဂီၢ်တခါ, ဖဲနီၣ်ဂံၢ် 12 န့ၣ် အဝဲန့ၣ် တၢ်သံကွၢ်ခီန့ၣ်သံကွၢ်ဝဲဒ်အံၤ, What is the rule of law? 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 အတၢ်စံးဆၢခီန့ၣ်န့ၣ် Everyone must follow the law. Leader must obey the law. Government must obey the law. No one is above the law. အခီပညီန့ၣ် ပှၤကိးဂၤဒဲးန့ၣ် ကဘၣ်လူၤပိာ်မၤထွဲတၢ်သိၣ်တၢ်သီ, leader ပှၤဆှၢတၢ်ခိၣ်နၢ်ဒၣ်လဲာ်န့ၣ် ကဘၣ်ဒိကနၣ်တၢ်သိၣ်တၢ်သီ, government must obey the law. ပဒိၣ်ပပှၢ် ထံကီၢ်ပဒိၣ်ပပှၢ်ဒၣ်လဲာ်န့ၣ် ကဘၣ်ဒိကနၣ်တၢ်သိၣ်တၢ်သီ, no one is above the law. မတၤတဂၤမးတအိၣ်လၢတၢ်သိၣ်တၢ်သီအဖီခိၣ်ဘၣ်. ဒ်န့ၣ်အသိးန့ၣ်န့ၣ် YouTube သနာ်က့န့ၣ် အိၣ်ဒီးအ rule အိၣ်ဒီးအ law အိၣ်ဒီးအ policy ဒၣ်ဝဲ ကကနန တဟ့ၣ်ဝဲတၢ်ခွဲးတၢ်ယာ်လၢပှၤကဟဲ copyright န့ၢ်လိာ်သးတၢ်ဘၣ်ဒီး ပှၤကဟဲထုးဒီးဟံးန့ၢ်လိာ်သးအဝဲန့ၣ် အခီပညီတၢ်ကစီၣ်ဘၣ်. တၢ်သးဝံၣ်ဖိတယုၢ်ဒၣ်လဲာ်န့ၣ် အခီပညီခီန့ၣ် မ့ၢ်တန့ၢ်ဘၣ်တၢ်ခွဲးတၢ်ယာ်ဘၣ်ဒီး ပှၤမ့ၢ်တဟ့ၣ်နၤတၢ်ပျဲဘၣ်န့ၣ်န့ၣ် ပှၤ report နၤသ့ ပှၤ complain နၤသ့လီၤ. လၢတၢ်န့ၣ်အဃိဒီး ယအဲၣ်ဒိးတဲန့ၣ် တဘျီတခီၣ်န့ၣ် ပဝဲဒၣ်ပကွၢ်လၢတၢ်အိၣ်သးလၢတၢ်ဟ့ၣ်ဂံၢ်ဟ့ၣ်ဘါဖီခိၣ်, ပှၤလၢအထုးထီၣ်တၢ်သးဝံၣ်တဂၤ ပှၤလၢအကွဲးတၢ်သးဝံၣ်တဂၤ မ့ၢ်လိၤလိာ်သးဒီးတၢ်အိၣ်ဖှိၣ်တၢ်ဖံးတၢ်မၤဒီး မ့ၢ်လိၤလိာ်သးဒီးတၢ်အိၣ်ဖှိၣ် အတၢ်ဖံးတၢ်မၤတၢ်ဟ့ၣ်ဂံၢ်ဟ့ၣ်ဘါဒီး အခီပညီခီန့ၣ် တၢ်ဂီၤမူတၢ်ဒိတၢ်တဲာ်လၢအဘၣ်ထွဲလိာ်သးန့ၣ် အဘၣ်ထွဲလိာ်သးဒီး အခီပညီခီ ပှၤမ့ၢ်ထံၣ်လီၤဒီး ကသူၣ်ပိၢ်သးဝး ကဂံၢ်ဆူၣ်ဘါဆူၣ်လၢတၢ်ဖံးတၢ်မၤပူၤန့ၣ် ပလဲၤဟံးန့ၢ်အိၣ်တဘျီတခီၣ် ဒီးလၢထံကီၢ် တၢ်သူၣ်ဝံၣ်သးဆၢ ပှၤလၢအကွဲးတၢ်သးဝံၣ် လၢအခီပညီလၢအဂ့ၤ လၢအမုာ်လၢထံကီၢ်ပှၤကလုာ်တၢ်သူၣ်ဝံၣ်သးဆၢသ့ၣ်တဖၣ်နာ်က့ဒီး ပထိၣ်သတြီၤက့ၤဒီးတၢ်အိၣ်သး ဒီးတၢ်ဂီၤမူ ဒီးခိၣ်နၢ်သ့ၣ်တဖၣ်အတၢ်စံးတၢ်ကတိၤ ဒီးအတၢ်ဟူးဂဲၤ အတၢ်ဟူးတၢ်ဂဲၤန့ၣ် တဘျီတခီၣ်န့ၣ် ပလဲၤဟံးန့ၢ်ဒီး ပဟ့ၣ်ဂံၢ်ဟ့ၣ်ဘါလိာ်သးအိၣ်, ဒီးတဘျီတခီၣ်န့ၣ် ပဃ့တၢ်ခွဲးတၢ်ယာ်အိၣ်, တဘျီတခီၣ်န့ၣ် ပတသ့ၣ်ညါကစၢ်ဘၣ်အဃိဒီး ပတဃ့န့ၢ်ဘၣ်တၢ်ခွဲးတၢ်ယာ်ဘၣ်. ပတဃ့န့ၢ်ဘၣ်တၢ်ခွဲးတၢ်ယာ်ဘၣ်သနာ်က့န့ၣ် မ့ၢ်အဲၣ်ဒိး complain ပှၤ complain ပှၤသ့, ကီၤလၤဝါသ့ၣ်န့ၣ် လီၤဘၣ်တန့ၢ်ဘၣ်, ကီၤလၤဝါသ့ၣ်န့ၣ် တစဲးတစဲးဂီၤလီၤ အဝဲသ့ၣ်န့ၣ် တဟးမၤနၢ်ကၠိလိာ်သးတၢ်ကန့ၣ်ဘၣ်. လၢတၢ်န့ၣ်အဃိဒီး ယအဲၣ်ဒိးတဲဝဲလၢပှၤလၢအဟဲ copyright န့ၣ် တၢ်ဟဲဒိးန့ၢ်တၢ်ကလုၢ်ဒီး တတဲလီၤတၢ်ဘၣ်, အဝဲန့ၣ်တမၤတၢ်နီတမံၤမံၤဘၣ်. ဘၣ်ဃိဒီး ဟဲကွၢ်ဝဲဒၣ်ပှၤတဂၤလၢဂဲၤတၢ်ကစီၣ်လၢပှၤလူၤပှၤကွၢ်အတၢ်အါဒီး ဟဲဟံးန့ၢ်ဝဲဒၣ်က့ၤဒုးကဲထီၣ်ဝဲလၢအတၢ်န့ၣ်န့ၣ် ပှၤတဂၤဂ့ၤတဂၤဂ့ၤန့ၣ် ဒၢဒၢတဘျီန့ၣ် ယဟ့ၣ်ပလီၢ်ဝံၤလံ ဒီးခဲခဲအံၤန့ၣ် ခံဘျီတဘျီ, ခံဘျီတဘျီ, ဒီးပှၤတဂၤဂ့ၤတဂၤဂ့ၤန့ၣ် လၢအတချုးလဲၤဟံးန့ၢ်တၢ်ကစီၣ်အံၤဒံးဘၣ်အံၤန့ၣ်န့ၣ် ကကနၣ်ဝဲဒၣ်ဆိန့ၣ်ဝံၤမး ကလဲၤဟံးန့ၢ်ဝဲလီၤ. ဖဲကနၣ်ဝဲအခါန့ၣ် တၢ်အိၣ်သးန့ၣ် ပှၤဟ့ၣ်ပလီၢ်န့ၣ်ဖျါလံ. နာ်က့မ့ၢ်လဲၤဟံးဒံးဝဲခီန့ၣ်န့ၣ် ယကမၤဒ်အံၤ, ယတဲဝံၤလံ တၢ်ကိးမံၤဒဲးန့ၣ် ပှၤကိးဂၤဒဲးန့ၣ် အိၣ်လၢတၢ်သိၣ်တၢ်သီအဖီလာ်လီၤ. တၢ်ကိးခါဒဲးလၢအဒုးအိၣ်ထီၣ်သးန့ၣ် တၢ်မၤလီၤဘၣ်လီၤဝဲဒီးတၢ်သိၣ်တၢ်သီဒီးတၢ်ဘျၢ နကဘၣ်မၤအန့ယါလဲၣ်, နကဘၣ်မၤအီၤအဂ့ၢ်အကျိၤဒ်လဲၣ်, ကိးခါဒဲး company တၢ်သိၣ်တၢ်သီတၢ်ဖံးလီၤတၢ်မၤလီၤ, နမၤတၢ်ကိးခါဒဲးအိၣ်ဒီးအရူအလီ အ policy ဒၣ်ဝဲခဲလၢာ်လီၤ. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယဟဲဟ့ၣ်ပလီၢ်ဝဲဒၣ်အကတၢၢ်တဘျီလီၤ. ယၤန့ၣ် ယမ့ၢ်မၤတၢ်လၢတၢ်အိၣ်ဖှိၣ်ပူၤဒီး ယမၤတုၤလၢတၢ်လဲၤထီၣ်လဲၤထီဖျါလီၤ. ယမ့ၢ်မၤတၢ်လၢပှၤကလုာ်တၢ်ဖံးတၢ်မၤဒီး ယမၤတုၤလၢပှၤသ့ၣ်ညါယၤလီၤ. ယမၤတုၤလၢအမိၢ်လံၤမိၢ်ပှၢ်ဖျါလီၤ. ယမ့ၢ်တဲတၢ်တခါလၢယကမၤ ယက report ဒီး ယကဃုကျဲတုၤလၢယ report အီၤန့ၣ် ယ report အီၤဘၣ်လီၤ. သုမ့ၢ်တနာ်ယၤဘၣ်န့ၣ် အိၣ်ခိးကွၢ်, သုမ့ၢ်တနာ်ယၤဘၣ်န့ၣ် အိၣ်ခိးကွၢ်. ယဃ့ကညးသုလၢ ဟဲဟံး ယတၢ်ကစီၣ်ဒီးက့ၤဒုးကဲထီၣ်လၢသုတၢ်လၢာ်တဂ့ၤ, ယဃ့ကညးသု ဘၣ်မနုၤတၢ်တခါအံၤလၢအပူၤကွံာ်န့ၣ် ယထံၣ်လၢ ပှၤအဂုၤအဂၤနာ်က့ ပှၤဟဲဟံးန့ၢ်လိာ်သးတၢ်ဒ်န့ၣ်အိၣ်အဃိန့ၣ်န့ၣ် ခဲခဲန့ၣ်တုၤလၢယတီၤ သုမ့ၢ်တအဲၣ်ဒိးပာ်ဖျါထီၣ်သးဘၣ်ဒီး ပာ်ဖျါထီၣ်သးမ့ၢ်တဘူၣ်ဘၣ်ဒီး အိၣ်ဃဲလဲၣ်တဘၣ်မၤဘၣ်. တဲလီၤတၢ်မ့ၢ်တဘၣ်ဘၣ် တဲလီၤတၢ်မ့ၢ်တသ့ဘၣ်ဒီး တလိၣ်တဲဘၣ်အိၣ်ဃဲလဲၣ်. အခီပညီဃီ တၢ်လၢ်တဟဲန့ၢ်ဘၣ်ဒီး ဝါသနာတဘၣ်ဘၣ် တၢ်သးကဲတအိၣ်ဘၣ် တလိၣ်မၤဘၣ်. တုၤလၢမ့ၢ်မၤဃီဒီးတမၤနီတမံၤဘၣ်ဒီး အိၣ်ဟဲဟံးန့ၢ်ပှၤတၢ်ဒ်သိးဒီး ပကတဲ ယဲ တချုးလၢယတဲပှၤဂၤလၢတၢ်ဟုၣ်တၢ်ဘျၣ်ဒံးဘၣ်ဒီး ယတဲလၢအအၢအသီဒံးဘၣ်န့ၣ် ယဃ့ကညးဆိလီၤ. မ့ၢ်န့ၢ်ဒီးန့ၢ် မ့ၢ်တန့ၢ်ဘၣ်န့ၣ် သုမ့ၢ်တနာ်ဘၣ်အိၣ်ခိးကွၢ်, ယကဂဲၤသုအနီၢ်ကကီၢ်လီၤ. ယ report လၢ YouTube, YouTube မ့ၢ်တကနၣ်ဃုာ်ယၤဘၣ်န့ၣ် ယကကိး lawyer, ယကမၢ lawyer ကျဲၤန့ၢ်ယၤလၢ YouTube အအိၣ်န့ၣ်, ယကမၤတုၤလၢ YouTube ယီၤပှၤလၢအဟဲဟုၣ်တၢ်ယီၤန့ၣ် တၢ်ကဘၣ်ကဲထီၣ်သးတမံၤမံၤ, အန့ၣ်ယဟ့ၣ်ပလီၢ်သု, ယဟ့ၣ်ပလီၢ်ပှၤလၢအဝဲန့ၣ် ဟဲဟုၣ်န့ၢ်တၢ်သ့ၣ်တဖၣ်န့ၣ်, ဒီးယတၢ်တဲအံၤခီန့ၣ် ယအဲၣ်ဒိးက့ၤမၤကတၢၢ်က့ၤဒ်အံၤ, တၢ်တၢတခါန့ၣ်န့ၣ် ယအဲၣ်ဒိးတဲဒ်အံၤ, ယၤန့ၣ်လၢနီၢ်ခိန့ၢ်နီၢ်သးန့ၣ်လီၤ. လၢနီၢ်သးန့ၣ် ကၠီယိၤၡူတဲဝဲဒ်အံၤ, ပှၤအၢဖိန့ၣ် ကဃုကျဲလၢအကမၤတၢ်အၢန့ၣ် တုၤလၢပှၤလၢအဲၣ်ဒိးမၤအၢဝဲန့ၣ်လီၤဃံၤလီၤ. လၢယတၢ်နၢ်ပၢၢ်ခီန့ၣ်န့ၣ် ပှၤလၢအဟဲဟံးန့ၢ်ယတၢ်ကစီၣ်န့ၣ် ကဘၣ်မ့ၢ်ဝဲဒၣ် ပှၤလၢကွၢ် KTLA တမုာ်ဘၣ်သ့ၣ်တဖၣ်, ပှၤလၢကွၢ် KTLA မ့ၢ်တမုာ်ဘၣ်ဒီး ကမ့ၢ်ဒၣ် KTLA အဒုၣ်အဒါလီၤ. ပဒုၣ်ပဒါန့ၣ် ကမၤအၢပှၤန့ၣ် ကမၤဝဲတုၤလၢပလီၤဃံၤလီၤ. နာ်က့န့ၣ် တချုးယလီၤဃံၤဒံးဘၣ်န့ၣ် ယဟ့ၣ်ပလီၢ်နၤဝံၤလံ, ဟဲဟံးယတၢ်ကစီၣ်လၢတဂ့ၤ. ခံခါတခါခီန့ၣ် ဒ်သိးအဝဲကန့ၢ်ဘၣ်စ့ခီလီလီ, နကွၢ်ယၤပှၤ နတဲလီၤတၢ်တဘျီတဘျီ ပှၤဟဲကွၢ်အိၣ်လၢဒၣ် အခံလၢအဆံ နွံခံ ဃိးခံ ခွံခံ အခံ 10 န့ၣ် အဝဲန့ၣ် နန့ၢ်စ့လံဝဲန့ၣ်, ကွၢ်ယတၢ်န့ၣ် ပှၤကွၢ်ဃာ် 1000 ဘျဲၣ်ဘျဲၣ်လီၤ. အဝဲတၢ်န့ၣ် ပှၤကွၢ်ဝဲဒၣ် 7000 ဘျဲၣ်ဘၣ် အခံလၢအဆံလံ. အဝဲန့ၣ်န့ၣ် အဲၣ်ဒိးဝဲန့ၢ်စ့အဃိန့ၣ် ဟဲဟုၣ်န့ၢ်ပှၤဂၤတၢ်, ဟဲဟုၣ်န့ၢ်ယတၢ် ဒီးယအဲၣ်ဒိးဃ့ကညးလၢလီၢ်ခံကတၢၢ်န့ၣ် ပှၤလၢအကွၢ်ညီနုၢ်ယတၢ်ကစီၣ်သ့ၣ်တဖၣ်န့ၣ် သုမ့ၢ်နၢ်ဟူဒီးယကလုၢ်ဒီး မ့တမ့ၢ်ဝဲဒၣ်ယ logo ယတၢ်ပနီၣ်ဘၣ်န့ၣ် သ့ၣ်ညါယၤလၢပှၤဟဲဟုၣ်န့ၢ်ယတၢ်ကစီၣ်လီၤ. အဝဲန့ၣ်န့ၣ် သုမ့ၢ်ကွၢ်န့ၣ်မ့ၢ်ဒၣ်သုမၤဘျုးဝဲဒၣ် ပှၤလၢအခီပညီထီဒါ KTLA သ့ၣ်တဖၣ်လီၤ. ယအဲၣ်ဒိးတဲယၤန့ၣ် ပှၤလၢဟဲကွၢ်ယတၢ်ကစီၣ်န့ၣ် ယနၢ်ပၢၢ်လၢ အဝဲန့ၣ် အါဒၣ်တက့ၢ်မး အါဒၣ်တက့ၢ်န့ၣ် ကဆီၣ်ထွဲဝဲဒၣ် KTLA လီၤ. သုမ့ၢ်လဲၤဟ့ၣ်ဂံၢ်ဟ့ၣ်ဘါဒၣ်က့ၤလၢ ပှၤလၢအဟဲထီဒါဝဲဒၣ် KTLA အဂီၢ်န့ၣ်န့ၣ် မ့ၢ်ဒၣ် သုလဲၤဟ့ၣ်ဂံၢ်ဟ့ၣ်ဘါဝဲဒၣ် KTLA အဒုၣ်အဒါလီၤန့ၣ် ယအဲၣ်ဒိးတဲအီၤဒ်န့ၣ် မ့တမ့ၢ်ဘၣ်လၢအကတၢၢ်တဘီန့ၣ် ယအဲၣ်ဒိးယဆိကမိၣ်ယၤ တၢ်တဘီဘၣ်န့ၣ် ယဆိကမိၣ်တမ့ၢ်ဘၣ်. KTLA အခိၣ်အနၢ်န့ၣ် အဲၣ်ဒိးဝဲလၢယပာ်ပတုာ်ယတၢ်ကစီၣ်သန့ဒီး တဲဝဲတဘူၣ်ဘၣ်အဃိဒီး ဘၣ်သ့ၣ်သ့ၣ်မၤယၤဒ်န့ၣ်ဂီၢ်, နာ်က့သုမ့ၢ်မၤယၤန့ၣ် တဘၣ်အကျဲဘၣ်တၢ်တခါန့ၣ် တဘၣ်အကျဲဘၣ်, ဒီးကဘၣ်ဝဲဒၣ်ပှၤတဂၤလၢယက report န့ၣ်, အဃိန့ၣ် နာ်က့ယနာ်လၢအတမ့ၢ်ဘၣ် ယဆိကမိၣ်အတမ့ၢ်ဘၣ် မ့မ့ၢ်န့ၣ် ပှၤကဘၣ်ဟဲတဲယၤ လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် ယတတဲလီၤတၢ်ကစီၣ်ဘၣ်, ဒီးယၤန့ၣ် ယတဲလိၤလိၤန့ၣ် တမ့ၢ်လၢပှၤဆှၢန့ၢ်ယၤတၢ်ကစီၣ်ဘၣ်, ခီဖျိလၢ ယမ့ၢ်ပှၤတဂၤလၢယမၤတၢ်လၢတၢ်အိၣ်ဖှိၣ်ပူၤနာ်က့န့ၣ် ယခိၣ်နူာ်ကဘၣ်ဃ့ၢ်ယၤလဲၣ်, တၢ်မူထီၣ်ဂဲၤထီၣ်ကအိၣ်ယၤလဲၣ်, ယကဘၣ်ခရံာ်ယၤလဲၣ်, ယကဘၣ်ဒုးအိၣ်ထီၣ်ယၤလဲၣ်, ဆီၣ်သခူထီၣ်ဟ့ၣ်ဂံၢ်ဟ့ၣ်ဘါလၢတၢ်စံးတၢ်ကတိၤယၤလဲၣ်န့ၣ်, အဝဲန့ၣ်အခီပညီ အိၣ်လၢယသးပူၤဒီးအိၣ်လၢယခိၣ်နူာ်ပူၤ, ဒီးလၢပှၤကလုာ်တၢ်ဖံးတၢ်မၤနာ်က့ယၤန့ၣ်လီၤ. ယတၢ်ဟ့ၣ်ဂံၢ်ဟ့ၣ်ဘါဒီးဆီၣ်သခူထီၣ်သးသဟီၣ်ကထီ, တၢ်ဂံၢ်ဆူၣ်ဘါဆူၣ်လၢတၢ်မၤပူၤကအိၣ်ဒ်လဲၣ်န့ၣ်, ယတၢ်စံးတၢ်ကတိၤန့ၣ် အခီပညီန့ၣ် အိၣ်ဒီးယၤ, တမ့ၢ်လၢယဒိးန့ၢ်ဘၣ်တၢ်ကစီၣ်ဒ်သိးပှၤဂၤဘၣ်. ဆံးဆံးမးတဘျီန့ၣ် ယလဲၤဟံးန့ၢ်လၢတၢ်ကဆိးတၢ်ကတ့ၢ် တဘျီတခီၣ်အိၣ်ယၤန့ၣ် သုတဘၣ်ဆိကမိၣ်လၢပှၤဆှၢန့ၢ်ယၤတၢ်ကစီၣ်လိၤလိၤတဂ့ၤ. တဘျီတခီၣ်ဃီဒီးတၢ်ကစီၣ်ဟဲထီၣ်လၢကမျၢၢ်ကျါ လၢတၢ်မဲာ်ညါ လၢန့ၣ်ဘျီလၢအံၤဘျီအိၣ်, နာ်က့သဲသဲဒၣ်အါဒၣ်တက့ၢ်လၢဒၣ်အခီပညီဃီန့ၣ် တၢ်ဟ့ၣ်ဂံၢ်ဟ့ၣ်ဘါဒီးတၢ်ဆီၣ်သခူဒီးတၢ် ခီပညီ ဒုးမူထီၣ်ဂဲၤဒီး ဟဲပၢၢ်ဒီးလၢယသူၣ်ကံၢ်သးလဲပူၤအဃိဒီး အဝဲအါဒၣ်တက့ၢ်ယသူလၢယနီၢ်ကစၢ်ဒီးယတၢ်ဆိကမိၣ်, လၢတၢ်န့ၣ်အဃိတကတီၢ်ညါအံၤန့ၣ် ယအဲၣ်ဒိးဟဲဒုးနၢ်ပၢၢ်ဘၣ်ဒၣ်က့ၤ ပှၤလၢအဆီၣ်ထွဲ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်, ဒီးပှၤလၢအဟဲန့ၢ်န့ၢ်ယတၢ်ကစီၣ်တဂၤလၢ်လၢ်န့ၣ် ယဟ့ၣ်ပလီၢ်သုအကတၢၢ်တဘျီလီၤ. သုမ့ၢ်တနာ်ဘၣ်ဒီး သုမ့ၢ်တဒိကနၣ်ဘၣ်ဒီး သုမ့ၢ်တနာ်ဘၣ်န့ၣ် အိၣ်ခိးကွၢ်, ယကဂဲၤသု ယက report သုအနီၢ်ကီၢ်ကီၢ်လီၤ. လၢခံယွၤကဆိၣ်ဂ့ၤပှၤလၢအကွၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ်, မ့ၢ်ဒီးယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.